ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤမုၢ်သကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါယဟံးန့ၢ်ဝဲတၢ်ကစီၣ်လၢ Manager Online တခါ လၢယကဒုးသ့ၣ်ညါတံၤမုၢ်သကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲ 12 12 2021 တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ် 46 ပနံးန့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ကွဲးဝဲဒၣ်ဖဲတနံၤညါအံၤလီၤ. ဖဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်ဘူးထီၣ်လၢ 2 နၣ်ရံၣ်န့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် ทหารพม่าอึ้ง บุกทลายค่าย PDF ในเมืองทวาย เจอแต่เด็กกับผู้หญิงอายุเฉลี่ย 10 กว่าปี တဲဝဲဒၣ်ဒ်န့ၣ် လၢပှၤကညီကျိာ်န့ၣ်ဒီး ပမ့ၢ်တဲန့ၣ်ဒီး အဝဲဒၣ်တဲဝဲဒၣ်ဒ်အံၤ ပယီၤသုးသ့ၣ်တဖၣ်န့ၣ် ကမၢကမၣ်ဘၣ်မၤအသးလီၤ တဲဝဲ, ဖဲအသုးဝဲသ့ၣ်တဖၣ်န့ၣ် လဲၤမၤရှဲလဲၣ် လဲၤမၤပျီ လဲၤခွဲသိၣ်ခွဲပျီကွံာ်ဝဲဒၣ် PDF အတၢ်လီၢ်တတီၤ လၢဒဝဲၢ်အတၢ်ပၢပူၤ, ဖဲန့ၣ်န့ၣ် ပယီၤသုးသ့ၣ်တဖၣ်တဲဝဲဒၣ်လၢထံၣ်ဘၣ်ဝဲဒၣ်ပှၤဖိသၣ် ဒီးပှၤပိာ်မုၣ်သ့ၣ်တဖၣ်န့ၣ် အသးအိၣ်ဒၣ်တၢ်ထဲအနံၣ် 10 ဘျဲၣ်ဘျဲၣ်ဖိန့ၣ်လီၤ. အဝဲန့ၣ် ပယီၤသုးလၢအလဲၤထံၣ်တၢ်သ့ၣ်တဖၣ်န့ၣ် ဒိဃာ်ဝဲဒၣ်တၢ်ဂီၤ ဒီးတဲပၠးက့ၤဝဲဒၣ်လၢတၢ်ကစီၣ်အပူၤန့ၣ်လီၤ. မ့ၢ်တုၤလဲၣ် တမ့ၢ်တုၤလဲၣ်ဘၣ်တခါဒုး ပတဲတဘၣ်ဘၣ်. ဘၣ်မနုၤအဃိသတးလဲၣ် ဘၣ်ဃးဒီးပှၤသူၣ်စၢ်သးဘီၣ်အဂ့ၢ်အကျိၤန့ၣ် ပထံၣ်ဘၣ်လၢညါတဘျီလံ. ပယီၤသုးသ့ၣ်တဖၣ်န့ၣ် တဲဝဲဒၣ်လၢပှၤလၢအမၤသံဝဲဒၣ် Mytel ပှၤပၢၤကျိၣ်ပၢၤစ့ဖးဒိၣ်တဂၤန့ၣ် မ့ၢ်ဒၣ်ပှၤသးစၢ် 18 နံၣ်ဒံးလီၤ တဲဝဲဒၣ်န့ၣ်န့ၣ်, မ့ၢ်မ့ၢ်ဧါ တမ့ၢ်ဧါ တၢ်တခါန့ၣ်ဒုးတဲတဘၣ်ဘၣ်, ဘၣ်ဆၣ်အသုဝဲသ့ၣ်တဖၣ်တဲဝဲဒၣ်ဒ်န့ၣ်န့ၣ်လီၤ. တဘျီညါအံၤ တဲကဒီးဝဲဒၣ်လံ တဲဝဲဒၣ်လၢဖီၣ်န့ၢ်ဝဲဒၣ်ပှၤသ့ၣ်တဖၣ်န့ၣ် ခဲလၢာ်န့ၣ် 11 ဂၤ မ့ၢ်ဒၣ်ပှၤဖိသၣ်ခဲလၢာ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်ခိၣ်တီဖီလာ်လၢယိၤကျိာ်တဲဝဲဒၣ် ทหารพม่าบุกจับกองกำลังฝ่ายต่อต้านในเมืองลองลง ลองลง လၢဒဝဲၢ်အတၢ်ပၢတကပၤ အသုဝဲသ့ၣ်တဖၣ်န့ၣ် တဲဝဲ နုာ်လီၤဝဲဒၣ်လၢ PDF အတၢ်လီၢ် ကိးဝဲဒၣ်လၢဝ့ၢ်န့ၣ် လၢ Long Long လၢဒဝဲၢ်အတၢ်ပၢ ဒီးဖုသံပျီၢ်ဂီၤဘၣ်အသး တဲဝဲဒၣ်ထံၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် အပိာ်မုၣ်မ့ၢ်ဂ့ၤ အပိာ်ခွါသ့ၣ်တဖၣ်မ့ၢ်ဂ့ၤန့ၣ် အသးအိၣ်ဒၣ်ထဲအနံၣ် 10 ဘျဲၣ်န့ၣ်လီၤ. အထီၣ်ကီၢ်န့ၣ် တၢ်ကစီၣ်န့ၣ် ကဲထီၣ်အသးလၢမဟါတနံၤလံ တဲဝဲဒၣ် ဖဲ 11 သီန့ၣ် ဖဲမဟါတနံၤ အဝဲဒၣ်တၢ်ကစီၣ်လၢတနီသရံးတကပၤ အတၢ်ကစီၣ်ပာ်ဖျါထီၣ်ဝဲဒၣ် လၢပယီၤသုးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂီၤတၢ်ဖီၣ်လၢတၢ်ကစီၣ်အပူၤ လၢအသုဝဲသ့ၣ်တဖၣ်နုာ်လီၤဖီၣ်ဝဲ PDF အ member အကရၢဖိသ့ၣ်တဖၣ် လၢအဟူးဂဲၤဝဲဒၣ်လၢ တၢ်လီၢ်န့ၣ် ကီၢ်ဆၣ်န့ၣ် Long Long ကီၢ်ရ့ၣ်န့ၣ် ဒဝဲၢ် လၢတနီသရံးတၢ်ပၢတကပၤန့ၣ်လီၤ. အခီပညီန့ၣ်ဒီး မၤဝဲဒၣ်တၢ်ကစီၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. ပာ်ဖျါထီၣ်ဝဲဒၣ်လၢသးဖီၣ်န့ၢ်ချုး သးလဲၤရှဲလဲၤကွံာ်ဝဲဒၣ် PDF အတၢ်လီၢ်တတီၤ တဲဝဲဒၣ် တၢ်လဲၤမၤန့ၢ် PDF အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တလီၤဘၣ်ယိၣ်သးအုးထဲသိးဒီးအသုဝဲသ့ၣ်တဖၣ်လဲၤထံၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်တၢ်ဖီၣ်ချုးဝဲဒၣ် အဝံသးစူၤ တၢ်အဝဲအသုဝဲသ့ၣ်တဖၣ်တုၤမ့ၢ်လၢအလဲၤဖီၣ်ဝဲဒၣ်ပှၤသ့ၣ်တဖၣ်ချုးဘျီန့ၣ် အဝဲကဘၣ်မၤဝဲဒၣ် ကီၤလၤဝါကိးဝဲဒၣ်လၢ meet the press မ့ၢ်နီၤ ခီပညီဘၣ်ဒုးထံၣ်လိာ်သးဒီးပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ် အဝဲဒုးအိၣ်ထီၣ်ဝဲဒၣ် ဒ်သိးဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ် ကလဲၤဒိဝဲဒၣ်တၢ်ဂီၤ မၤထီၣ်ဝဲဒၣ် ပကတဲဒ်လဲၣ် အတၢ်ရဲၣ်တၢ်ကျဲၤ ဖဲတၢ်လီၢ်တတီၤန့ၣ်လီၤ. အတၢ်ရဲၣ်တၢ်ကျဲၤန့ၣ်ဒီး လဲၤမၤဝဲဒၣ်န့ၣ် တမ့ၢ်လၢတၢ်လီၢ်ဂုၤဂၤဘၣ် ပလဲၤယါဝဲဒၣ်လၢပှၤလဲၤဒွဲၣ်ပှၤသံအလီၢ်, တၢ်လၢပှၤလဲၤဒွဲၣ်ပှၤသံအလီၢ်န့ၣ်ဒီး ပှၤတ့ဃာ်ဝဲဒၣ်ဒီး စးလါ တၢ်ခိၣ်ဒုးအလီၢ်တခါ လၢသဝီခီပညီဖဲပှၤလဲၤခူၣ်လီၤပှၤသံမ့ၢ်ဂ့ၤ ပှၤလဲၤဒွဲၣ်ပှၤသံမ့ၢ်ဂ့ၤန့ၣ်ဒီး ပှၤကလဲၤအိၣ်ကဒုဘၣ် မ့ၢ်ဘၣ်လၢတၢ်စူၤခါယါန့ၣ်မ့ၢ်နီၤ လၢတၢ်ခိၣ်ဒုးလီၢ်တတီၤအဖီလာ် သဝီကိးဝဲဒၣ်လၢ ကယိၤကၠူၣ် တဲဝဲ ကယိၤကၠူၣ် တၢ်သွၣ်ခိၣ်အလီၢ်တဲဝဲ ဒီးနကမၤ meet the press ဒီတဘျီညါဒီး နလဲၤကွၢ်လၢတၢ်လီၢ်ဂုၤဂၤယဲၢ် နလဲၤတပျ့ၤလၢပှၤသွၣ်ခိၣ်လီၢ်ခီ တၢ်လီၢ်န့ၣ် ကယိၤကၠူၣ် တဲဝဲဒၣ် ဒီးအဝဲဒၣ်ဟဲက့ၤကွဲဃုာ်စ့ၢ်ကီးဝဲဒၣ်ဒီးပှၤသးစၢ် ခဲလၢာ်န့ၣ် 11 ဂၤ ဒီးဝံၤဘျီန့ၣ်ဒီး ပာ်ဖျါထီၣ်ဃုာ်စ့ၢ်ကီးဝဲဒၣ်ဒီးကျိဖးထီ 11 ကျီၢ် ယဆိကမိၣ်သးကမ့ၢ်ပဲပျိလီၤ. ကျိလၢပှၤနီၢ်ကစၢ်တ့န့ၢ်ဝဲဒၣ်သ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ် တၢ်စုကဝဲၤ တမ့ၢ်တၢ်စုကဝဲၤဘၣ် တၢ်ပီးတၢ်လီ တၢ်ပီးတၢ်လီလၢကတ့ကဲထီၣ်ဝဲဒၣ်လၢမ့ၣ်ပိၢ်သ့ၣ်တဖၣ်န့ၣ် ဖးအါညါ တဲဝဲဒ်န့ၣ် ဝံၤဘျီန့ၣ် ဖီၣ်ဃုာ်စ့ၢ်ကီးဝဲဒၣ်ဒီးသုးအ uniform သ့ၣ်တဖၣ် ဝံၤဘျီန့ၣ် ပာ်ဃုာ်စ့ၢ်ကီးဒီးတၢ်အီၣ်တၢ်အီ လၢကသူအီၣ်ဝဲဒၣ်လၢအိၣ်လၢပှၢ်ပူၤအဆၢကတီၢ်ခါ ဝံၤဘျီန့ၣ် ပာ်ဃုာ်စ့ၢ်ကီးဒီး နီၢ်တယၢ်အဂီၤ လၢအအိၣ်ဃုာ်ဝဲဒၣ်ဒီးထိၣ်ပှၤအဂီၤ တဲဝဲဒၣ်ဒ်န့ၣ် အခီပညီန့ၣ် တဲဝဲဒၣ်လိၤလိၤလီၤ နီၢ်တယၢ်အဝဲန့ၣ် မ့ၢ်ဝဲဒၣ် NLD party အနီၢ်တယၢ်န့ၣ်လီၤ. တၢ်တခါအံၤဒုးကဲတၢ်ပၢၤအၢပၢၤသီလၢ်သနာ် ဆိကမိၣ်သးနီၤ ဝံၤဘျီန့ၣ် ဝံၤဘျီန့ၣ်ဒီး ပာ်ဃုာ်စ့ၢ်ကီးဒီးလံာ်မဲာ်ဖျၢၣ် လၢအသုဝဲသ့ၣ်တဖၣ် သူဝဲဒၣ်လၢတၢ်ထီဒါဝဲဒၣ်ပယီၤသုးသ့ၣ်တဖၣ် အလံာ်မဲာ်ဖျၢၣ်န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ် ပယီၤသုးဒ်ယဆိကမိၣ်သးလၢပတီၢ်တုၤလၢဘၣ်ကိးပှၤမၤတၢ်ကစီၣ်န့ၣ်ဒုး ကအဲၣ်ဒိးခွဲးဝဲဒၣ် ကအဲၣ်ဒိးမၤကဖီထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဒ်သိးဒီးကကဲဝဲဒၣ်တၢ်ဂ့ၢ်တၢ်ကျိၤဖးဒိၣ်ဖးထီ ဒ်သိးဒီးကပၢၤအၢပၢၤသီဝဲဒၣ် PDF သ့ၣ်တဖၣ်န့ၣ် ကးကးကလာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် ပှၤ 11 ဂၤလၢပယီၤသုးဖီၣ်န့ၢ်အသုဝဲသ့ၣ်တဖၣ် ဒီးဟဲပာ်ဖျါထီၣ်ဝဲဒၣ်လၢ မၤဝဲဒၣ်တၢ်ကစီၣ် ပှၤမၤတၢ်ကစီၣ်သ့ၣ်တဖၣ်ကထံၣ်ဝဲဒၣ်တဘျီညါအံၤန့ၣ် မ့ၢ်ဝဲဒၣ် ပှၤပိာ်ခွါသၢဂၤ ဝံၤဘျီန့ၣ် အပိာ်မုၣ်ခဲလၢာ်န့ၣ် ဃိးဂၤ အဃိသတးဒီးန့ၣ် တဲဝဲဒၣ် တၢ်လၢ အဒုးဖုးသံပျီဂီၤဘၣ်ပှၤလၢအမၤတၢ်ကစီၣ်သ့ၣ်တဖၣ် ခီပညီပှၤလၢအမၤတၢ်ကစီၣ်သ့ၣ်တဖၣ်ထံၣ်ဘၣ်ဝဲဒၣ် လၢလီၤဖုးသံပျီဂီၤသ့ၣ်တဖၣ်န့ၣ် တဲဝဲဒၣ် ပှၤပိာ်မုၣ်ဃိးဂၤန့ၣ် မ့ၢ်ဒၣ်ပှၤဖိသၣ်ဒံးဒၣ်တၢ်လီၤ တဲဝဲဒၣ် အဃိသတးန့ၣ် အသုဝဲသ့ၣ်တဖၣ်န့ၣ် အသးနံၣ်န့ၣ် နပာ်ဖှိၣ်န့ၣ် ကိးဂၤဒဲး ဝံသးစူၤတမ့ၢ်ပာ်ဖှိၣ်ဘၣ်. အခီပညီပှၤသ့ၣ်တဖၣ်အသးနံၣ်န့ၣ် လၢအပှၢ်ကတၢၢ်တဂၤန့ၣ် မၤတတုၤအနံၣ် 20 နီၢ်ဆိဘၣ်. အိၣ်ဒၣ်အနံၣ် 10 ဘျဲၣ်ဖိလီၤ တဲဝဲဒၣ်ဒ်န့ၣ်. အဝဲန့ၣ်ပယီၤအတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်န့ၣ်. ဒီးလၢတၢ်ဂီၤပူၤန့ၣ်ဒီး တကးဘၣ်စ့ၢ်ကီးပှၤဖိဒံဖိသၣ်သ့ၣ်တဖၣ်န့ၣ် အမဲာ်ဘၣ် အခီပညီန့ၣ် မ့မ့ၢ်လၢပှၤသးစၢ်ဒ်န့ၣ်န့ၣ် အဝဲဒၣ်ဒ်တၢ်သိၣ်တၢ်သီအသိး ပှၤနံၣ်မ့ၢ်တတုၤ 20 ဘၣ်မ့ၢ်ဂ့ၤ မ့ၢ်စှၤန့ၢ် 18 နံၣ်သ့ၣ်တဖၣ်မ့ၢ်ဂ့ၤန့ၣ် နကဘၣ်ကးဘၢတံၢ်ဃာ်အမဲာ်, နကဘၣ်ဖျီၣ်တခိၣ်ဖျီၣ် မၤဖျါထဲန့ၣ်အမဲာ်ချံခံတိၤလီၤ. ဘၣ်ဆၣ်သနာ်က့န့ၣ် စီၤပယီၤကဲဝဲဒၣ် blind လီၤ ပျီပျီဖျါဖျါလီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် အသးနံၣ်အိၣ်ဝဲဒၣ်တၢ်ထဲအနံၣ် 10 ဘျဲၣ်ဘျဲၣ်ဖိန့ၣ်လီၤ. ဒီးတဲဝဲဒၣ်တၢ်လီၢ်လၢလဲၤဖီၣ်ဝဲဒၣ်ချုးန့ၣ်ဒီး တၢ်လၢကိးဝဲ မုၢ်လိၣ် န့ၣ် အဝဲအိၣ်ဝဲဒၣ်လၢကီၢ်ပယီၤအဆၢလးတကပၤလၢဒဝဲၢ်အတၢ်ပၢ ကၠီကၠိလီၤအသးဒီးအဝဲဒၣ် ကၣ်ကနဘူရံအဝ့ၢ်န့ၣ် ထဲအကံလိ 160 လီၤ တဲဝဲဒၣ်ဒ်န့ၣ်. ဒီးအဝဲအံၤတဲဝဲမ့ၢ်စ့ၢ်ကီးဝဲဒၣ် တၢ်လီၢ် လၢအဝဲပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဟူးဂဲၤဝဲဒၣ်အလီၢ်ဖးဒိၣ်တတီၤစ့ၢ်ကီး ဒီးဟူးဂဲၤစ့ၢ်ကီးဝဲဒၣ်တလီၢ်လီၢ်န့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ်ဒီး ကွဲးဒုးကွဲးဝဲဒၣ်တုၤဖဲန့ၣ်လီၤ. မ့မ့ၢ်လၢတၢ်ဂီၤတၢ်ဖီၣ်သ့ၣ်တဖၣ်ခီန့ၣ် ယက post လီၤ, ယမ့ၢ် post လီၤဒုးကွၢ်တမူတကိးသ့ၣ်တဖၣ်န့ၣ် မ့ၢ်ကန့ၢ်က့ၤအတၢ်အံၤ, တၢ်လၢ YouTube မ့ၢ်ဂ့ၤ Facebook မ့ၢ်ဂ့ၤ တဘျီပှၤအသုဝဲသ့ၣ်တဖၣ်အိၣ်ဒီးအတၢ်ဘျၢအ့ၣ်အဆံၣ်အါရၤမးနၤ, အဃိသတးန့ၣ်ဒီး မၤတဘၣ်ဘၣ် ယက post လီၤပၠးကွၢ်, မ့ၢ်န့ၢ်ခီန့ၣ်ဒီး သုကထံၣ်ဘၣ်, မ့ၢ်တန့ၢ်ဘၣ်ခီန့ၣ်ဒီး မၤတဘၣ်ဘၣ်. မ့မ့ၢ်လၢအတၢ်စုကဝဲၤ ယကွၢ်လၢတၢ်ဂီၤန့ၣ်ဒုး တၢ်အိၣ်ဝဲပာ်လိ အဝဲအပျီလဲၤလဲၤလီၤ ထံပျီ အလွဲဘျူဘျူအပျီလဲၤလဲၤ မ့ၢ်ဝံၤဘျီန့ၣ် နအိၣ်ဒီးထးကုာ်ထးကျီထီၣ်အ့ၣ် သၢကုာ်လွံၢ်ကုာ် ဝံၤဘျီန့ၣ်ဒီး ဃဲၤထူးလံာ်သၢဘ့ၣ်လွံၢ်ဘ့ၣ် နဆဲးပှၤကပၤမ့ၢ်ဘၣ်ကနုာ်အသ့ၣ်ညါဘၣ် ဆဲးအဃဲၤတလိၣ် ယကွၢ်ဃီလီၤ နဆဲးပှၤကညီတနုာ်ဘၣ် ဘျီန့ၣ်နဃဲၤ က့ၣ်ကီးလၢအတိၢ်တအိၣ်ဘၣ်တဘ့ၣ် ဒီးတိၢ်တအိၣ်ဘၣ်ဘျီ နကကျီမတၤဒ်လဲၣ်တၢ်အံၤ ဟးထၢန့ၢ်ထးကုာ်ထးကျီလၢတဝီကပၤဟဲပာ်ဖျါထီၣ်ဝဲတၢ်လီၢ်သ့ထီဒၢဖိဒူၣ်အံၤ မ့မ့ၢ်လၢအကျိန့ၣ် ခီယကကွၢ်ကွၢ်ထံၣ် အကျိန့ၣ် လီၤဂာ်လၢကျိန့ၣ်ဒုး အိၣ်ဝဲဒၣ် ခံဆိလီၤ လၢလီၤဂာ်ကျိန့ၣ်မး အဝဲတဆိန့ၣ် လီၤဂာ်ဘၣ်ယၤဒ်သိးဒီး ထူထူလၢပျီထီတဒူၣ်န့ၣ် တကျီၢ် ဝံၤဘျီအဝဲတကျီၢ်န့ၣ် ကလီၤဂာ်ဘၣ်ယၤ လၢကျိဘီးကၢ်လၢအပျီထီန့ၣ် တကျီၢ် ဝံၤဘျီန့ၣ် အဝဲတကျီၢ်န့ၣ်ဒုးကွၢ်လီၤဂာ်ဒီးကျိဒုးတၢ်က့ၤ အမဲာ်ကဆံဖးထီဖိ, ဒီးမ့မ့ၢ်အဂၤသ့ၣ်တဖၣ်န့ၣ်ဒုး တ့ထီၣ်ဝဲဒၣ် ထးကုၢ်ထးကျီ ကျးဒါလီၤ. နကွၢ်ဒုးလီၤဂာ်ဒုးလီၤဂာ်ကျိယံၤ ဘၣ်ဆၣ်န့ၣ်တမ့ၢ်တၢ်စုကဝဲၤဘၣ်. နဂံၢ်လၢတၢ်စုကဝဲၤအကျါဒုး မ့ၢ်ကသ့ယၤတၢ်တခါအံၤ, ဝံၤဘျီန့ၣ်ဒီး ပၣ်ဒီးဘူသ့ၣ်တဖၣ် မ့ၢ်ညၣ်အုၣ်မီၤ မ့ၢ်မံကွဲးဒၢသ့ၣ်ညါလၢၤဘၣ်, ကယၢ်ပာ်လီၤ, အိၣ်ဒုးအိၣ်တနီၤ အိၣ်ဒုးအိၣ်တအါဘၣ် အိၣ်ဒီးပျံၤဆံဆဲၣ်ဘိ ယကွၢ်တၢ်လၢအလီၤပျံၤလီၤဖုးဒုးတအိၣ်ဘၣ်ယၤဘၣ်, မ့မ့ၢ်လၢလံာ်မဲာ်ဖျၢၣ်လၢအ post လီၤဝဲတခါအီၤ ယဲယဖးတဘၣ်. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါ လၢပယီၤတကပၤန့ၣ် အဲၣ်ဒိးခွဲးဖျါထီၣ်ဝဲဒၣ် အဲၣ်ဒိးမၤဝဲဒၣ်ကဲဝဲတၢ်ကစီၣ်လၢဖးဒိၣ်ဖးထီလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Manager Online ပာ်ဖျါထီၣ်ဝဲဒၣ် ဒီးယဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. ဒ်သိးဒီးယတဲန့ၣ်လီၤနီၤ အဝဲအံၤ မ့ၢ်မ့ၢ်ဧါ တမ့ၢ်ဧါဒီးပတဲတဘၣ်ဘၣ်, ပှၤဖိဒံဖိသၣ်သ့ၣ်တဖၣ် မ့ၢ်ကွၢ်လၢတၢ်ဂီၤဒုးဒုးမ့ၢ်လီၤတံၢ်လီၤ, ပှၤ သူၣ်စၢ်သးဘီၣ်စဲးဃဲးလီၤ. အပိာ်မုၣ်သ့ၣ်တဖၣ်တနီၤနီၤန့ၣ် ယဆိကမိၣ်ကအိၣ် 13 နံၣ် 14 နံၣ်လီၤကါ လၢအပှၢ်ကတၢၢ်န့ၣ် ကအိၣ်ဒၣ် 17 နံၣ်လီၤ ယဆိကမိၣ်မး, ယကွၢ်ဃီန့ၣ်ဒီး လီၤဂာ်ဒ်သိးဒီးပှၤယၤသးဖိလိၤလိၤလီၤ. မ့မ့ၢ်တမ့ၢ်ဃီန့ၣ် တဲတဘၣ်ဘၣ်, မ့ၢ်ပယီၤပဲာ်အၢပဲာ်သီတၢ်ဃီဧါ, တဲတဘၣ်ဘၣ်. မ့မ့ၢ်လၢအပိာ်ခွါသၢဂၤန့ၣ်ဒုး ကဲပှၤနီၢ်ဒိၣ်မး, ကဲပှၤနီၢ်ဒိၣ်လီၤ. တမံၤဂ့ၤတလါဂ့ၤခီန့ၣ်ဒီး ယဆိကမိၣ်သးလၢပှၤလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်, ပှၤလၢအိၣ်လၢဒဝဲၢ်, အိၣ်တၢ်လီၢ်လၢသဝီမတၤဒ်လဲၣ် မ့ၢ်ကိးလၢအဝဲလဲၤပာ်ဖျါထီၣ်ဝဲဒၣ် လၢတၢ်သွၣ်ခိၣ်အလီၢ်န့ၣ် ကိးဝဲဒၣ် ကယိၤကၠူၼ်, ပှၤလၢအိၣ်လၢကယိၤကၠူၼ်သဝီသ့ၣ်တဖၣ်န့ၣ် ယဆိကမိၣ်သးလၢသုမ့ၢ်ကွၢ်ဘၣ်ယတၢ်ကစီၣ်, သုကမ့ၢ်ပှၤလၢအစံးဆၢတၢ် အဘၣ်အဂ့ၤကတၢၢ်လီၤ. လၢပယီၤလဲၤဒိဝဲဒၣ်တၢ်ဂီၤ ပာ်ဖျါထီၣ်ဝဲဒၣ်လၢအဖီၣ်န့ၢ်ပှၤသ့ၣ်တဖၣ်အံၤန့ၣ် မ့ၢ်အမ့ၢ်တၢ်နီၢ်ကီၢ်က့ဧါ, မ့ၢ်အလဲၤဖီၣ်န့ၢ်ပှၤဖိဒံဖိသၣ်ဟဲဒိတၢ်ဂီၤတၢ်လီၤဃီ အတဲတဘၣ်ဘၣ်. ယဆိကမိၣ်သးပှၤလၢအိၣ်ဖဲန့ၣ်သ့ၣ်တဖၣ်မ့ၢ်သ့ၣ်ညါဆွဲတၢ်ဂ့ၢ်တခါအံၤ, သုကဟ့ၣ်တၢ်စံးဆၢအဂ့ၤကတၢၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.